တၢ်ဘျုးဒိၣ်နီၢ်မးန့ၣ်လီၤ. ဆိန့ၣ်သးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ကိးနံၤဃုသီ ပလဲၤခီဖျိအပှဲၤမးဒီးဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ် မုၢ်တဂီၤညါအံၤဒၣ်လဲာ်န့ၣ် ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် လၢမ့ၢ်ပဝဲဖိလံၤသ့ၣ်တဖၣ်အဂီၢ် ဒ်အမ့ၢ်မုၢ်အိၣ်ဘှံးနံၤစီဆှံအသိးန့ၣ်, လၢတၢ်တဖျၢၣ်ဃီန့ၣ် ပအိၣ်ဘၣ်လၢအဂၢၢ်ပူၤ, ပကရ့လိာ်မုာ်လိာ်ဘၣ်ပသးဒီးအီၤလၢတၢ်သဘျ့အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိန့ၣ် ပကနၢ်ဟူဘၣ်တၢ်ဒ့ဆှၢနုာ် လၢပဖိပလံၤစၢၤထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိမုၣ်ဖိခွါ ဆၢထၢၣ်သီဖိသ့ၣ်တဖၣ်ကိးဒံးနီၢ်ဂၤဒဲး လၢသးအိၣ်ဒီးမၤလၤကပီၤကစၢ်သးဘိယွၤ လၢတၢ်သ့လၢအိၣ်ဒီးမ့ၢ်သ့ၣ်အဃိ ပစံးဘျုးဘၣ်ဝဲမ့ၢ်သ့ၣ်ဒိၣ်နီၢ်မး, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးပခိၣ်ပနၢ် ပသရၣ်သရၣ်မ့ၢ်သ့ၣ်တဖၣ်လၢဟ့ၣ်လီၤသးလၢမ့ၢ်သ့ၣ်အဂီၢ် ဒီးထူၣ်စုနဲၣ်ကျဲမ့ၢ်သ့ၣ်တဖၣ်အဃိ ပစံးဘျုးဘၣ်စ့ၢ်ကီးဝဲမ့ၢ်သ့ၣ်ဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. မ့မ့ၢ်ယဲဒၣ်အံၤ, မ့ၢ်နဘျုးအါနဖိၣ်ဃီၣ်သတးဒီး, ယဟဲနုာ်လၢနဟံၣ်ပူၤ, ယကဘူၣ်ထီၣ်ဘါထီၣ်နၤလၢယသူၣ်ပျံၤသးဖုး လၢနနူၢ်စီဆှံအပူၤလီၤ. ပဃံဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးလၢတၢ်ခဲလၢာ်အဖီခိၣ်န့ၣ်လီၤ. ဃုနံၤဃုသီလီၤ ပလဲၤခီဖျိအပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်လီၤ. ဒီးတကးဒံးဘၣ် မုၢ်တဂီၤညါအံၤဒၣ်လဲာ်န့ၣ် ပဒိးန့ၢ်ဘၣ်ကဒီးမုၢ်ဂီၤဃ့လၤအသီတနံၤ, ဒီးပဝဲကစၢ်ဖိမုၣ်ဖိခွါသ့ၣ်တဖၣ်န့ၣ် ပမ့ၢ်အိၣ်ဝဲဒၣ်လၢတၢ်လီၢ်အါပူၤအါတီၤသနာ်က့န့ၣ်, လၢသးတဖျၢၣ်ဃီန့ၣ် ပပာ်ဖှိၣ်ဘၣ်ပသးလၢကစၢ်သးဘိယွၤအခီၣ်ထံးမဲာ်ညါ, ဒီးပကရ့လိာ်မုာ်လိာ်ဘၣ်ပသးဒီးနၤလၢတၢ်သဘျ့ ပကဘူၣ်ထီၣ်ဘါထီၣ်ဘၣ်နၤအဃိပၢ်ဧၢ, တၢ်ဘျုးလီၤ. စံးဘျုးဘၣ်ပၢ်သးဘိယွၤလၢသးဒီဖျၢၣ်ညါန့ၣ်လီၤ. မ်ကစၢ်သးဘိယွၤမံဘၣ်တၢ်စံးဘျုးစံးထီၣ်ပတြၢၤအီၤစိၤစိၤဃၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံးနီၢ်ဂၤဒဲး, ဟ့ၣ်ဘၣ်အီၤမ့ၢ်သ့ၣ်လၢနီၢ်ခိဂံၢ်ဘါ, နီၢ်သးအဂံၢ်ဘါ, တၢ်သူၣ်ခုသးခု, တၢ်သူၣ်ဖှံသးညီလၢလၢပှဲၤပှဲၤ, ဒီးဆိၣ်ဂ့ၤဘၣ်စ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအီၤမ့ၢ်သ့ၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်မုၢ်တဂီၤအံၤကစၢ်အဖိမုၣ် လၢက့ၤခီဟ့ၣ်နီၤပှၤ လၢကစၢ်သး လၢအဝဲတၢ်လဲၤခီဖျိတၢ်အုၣ်သးအပူၤစ့ၢ်ကီး ပၢၤအီၤ ဒုးစံးဒုးကတိၤအီၤ ဟ့ၣ်ဘၣ်အီၤတၢ်သူၣ်ဒူသးဒူလၢလၢပှဲၤပှဲၤ, တၢ်ထုကဖၣ်သကွံာ်ကညး ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ, ကမ့ၢ်ဒၣ်ဝဲတၢ်လုၢ်လၢဘၣ်ကစၢ်သးဘိယွၤအသးဂီၢ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးပလီမ့ၣ်အူ, ပစဲးဖီကဟၣ်, ပ line connection ကိးမံၤကိးမံၤဒဲး, ကလဲၤသးလၢအဂ့ၢ်အဝီ ဘၣ်လီၢ်ဘၣ်စးဖီခိၣ်အဂီၢ်ဆိၣ်ဂ့ၤဘၣ်, ဒီးကစၢ်ဖိမုၣ်ဖိခွါလၢအိၣ်လၢတၢ်လီၢ်အယံၤသ့ၣ်တဖၣ်စ့ၢ်ကီး ကနၢ်ဟူဘၣ်ဝဲတၢ်ကလုၢ်ရှဲရှဲလဲလဲဖီခိၣ်အဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, မုၢ်ဂီၤနၣ်ရံၣ်ပတၢ်လုၢ် ကမ့ၢ်ဒၣ်ဝဲတၢ်လုၢ်စူၢ်က့ၤနာ်မူလၢထီၣ်ဘးဆူ ကစၢ်သးဘိယွၤအအိၣ်အဂီၢ်, ဝံသးစူၤဆိၣ်ဂ့ၤသးကညီၤမၤစၢၤပှၤ, အိၣ်ဒီးပှၤ, ပၢၤပှၤ, ဆှၢပှၤ, ထူၣ်စုနဲၣ်ကျဲပှၤ, ဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ ပစံးဘျုးနၤ, ဒီးပဒိးအၢၣ်လီၤက့ၤပနၣ်ရံၣ် ပနီၢ်ခိပနီၢ်သး ပဆၢကတီၢ်လၢလၢာ်ဆ့လၢနစုပူၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲကိးဒံးနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ် ထါအသီန့ၣ် 51, ထါအသီန့ၣ် 51, ဂံၢ်နတၢ်ဆိၣ်ဂ့ၤတဖၣ် အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ဖဲတၢ်တမုာ်လၢပှၤစံးဆၢလၢမနၤ, တၢ်ဟးဂီၤဆိကမိၣ်တၢ်ခဲလၢာ်လီၤမး, တမ့ၢ်ဘၣ်တၢ်မ့ၢ်ဂံၢ်တၢ်ဆိၣ်ဂ့ၤဘၣ်နၤ, န့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ယွၤပှၤဂီၢ်မုၢ် ယွၤပှၤစီဆှံကိးဒံးနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖံဖံလၢအဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ် ပသရၣ်မုၣ်ဖီလါဝါန့ၣ်လီၤ. ခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလီၤ. တၢ်ဘျုးဒိၣ်မးန့ၣ်လီၤ. ဒီးတၢ်ဆိန့ၣ် စံးဘျုးဘၣ်ဝဲဒၣ်ကစၢ်ယွၤအဘျုးအဖှိၣ်ဒိၣ်မး လၢအဲၣ်ယၤဆိၣ်ဂ့ၤယၤ ပာ်မူယၤ လုၢ်အီၣ်လုၢ်အီယၤ ယအိၣ်မူလဲၤခီဖျိဘၣ်အီၤ, ဒီးပှဲၤမးဒီးယွၤအဘျုးယွၤတၢ်ဆိၣ်ဂ့ၤတကးဒံးဘၣ် လၢတၢ်ကီတၢ်ခဲအဆၢကတီၢ်ဒၣ်လဲာ် ကစၢ်ယွၤမၤပူၤမၤဖျဲးဒၣ်သးသမူ ဒီးယအိၣ်မူလဲၤခီဖျိဘၣ်ဝဲဒၣ် တုၤလၢမုၢ်မဆါတနံၤညါအံၤအဃိန့ၣ် ယစံးဘျုးဘၣ်ဝဲဒၣ်ကစၢ်ယွၤအဘျုးအဖှိၣ်ဒိၣ်မး, ဒီးတကးဒံးဘၣ် ယစံးဘျုးဘၣ်စ့ၢ်ကီးဒီး ပပၢ်သရၣ်ဒိၣ်လၢအဝဲဟ့ၣ်ယၤတၢ်ခွဲးတၢ်ယာ်လၢယကဘၣ်အုၣ်သးလၢတဂီၤမုၢ်ညါအံၤအဃိန့ၣ် ယစံးဘျုးအီၤဒိၣ်မးန့ၣ်လီၤ. စးထီၣ်လၢပဟဲတုၤဝဲဒၣ်လၢတၢ်လီၢ်တဂီၤညါအံၤန့ၣ် ယကွၢ်လီၤယသးလီၤဂာ်ဒ်သိးလၢတၢ်တဲဖိတယုၢ်လၢပမ့ၢ်ထီၣ်ဝဲဒၣ် ECC တဂၤ ပနၢ်ဟူဘူးလီၤနီၤ, တၢ်တဲဖိတယုၢ်လၢမ့ၢ်ဝဲဒၣ်အံသၣ်ဖိဒီးအသကိးဖိသ့ၣ်တဖၣ်တၢ်တဲအဂ့ၢ်န့ၣ်လီၤ. ဒီးယကွၢ်လီၤယသးန့ၣ်လီၤဂာ်လၢအံသၣ်ဖိ, ဘၣ်မနုၤအဃိသတးလဲၣ်န့ၣ် တၢ်တဲတယုၢ်န့ၣ် တၢ်ဒီတံၤဒီသကိးဝဲဒၣ်ယဲၢ်ဂၤ, အံသၣ်မွဲသၣ်ဒီးပသၢသၣ်ဒီးတအ့ဒီးသယီသ့ၣ်တဖၣ်, ဒီးမ့မ့ၢ်လၢအံသၣ်ဖိန့ၣ် မ့ၢ်ပှၤတဂၤလၢအထံၣ်ဆံးလီၤအသး, ထံၣ်ဆံးလီၤအသး တဲဝဲဒၣ်လၢသးသကိးအကျါန့ၣ် သးဆံးကတၢၢ်, တမ့ၢ်လၢသးဘျုးကအိၣ်ဘၣ်, သးမၤတၢ်ဒီးတသ့တၢ်နီတမံၤဘၣ်. အဃိန့ၣ် အဝဲန့ၣ်အိၣ်ဒီးတၢ်ထံၣ်ဆံးလီၤအသးအဃိန့ၣ် အဝဲလၢဘၣ်တဂီၤန့ၣ် အဝဲလဲၤဝဲဒၣ်လၢတၢ်တဒၢလီၢ်ဒီးလဲၤဟီၣ်ပတဲဒၣ်လီၤ. ဒီးဖဲလၢပှၤဖီၣ်တ့ၢ်အီၤတၢ်ဆၢကတီၢ်န့ၣ် ပှၤဖၢနုာ်လီၤဝဲဒၣ် မွဲသၣ်မ့ၢ်ဂ့ၤ, တအ့မ့ၢ်ဂ့ၤ, ပသၢသၣ်မ့ၢ်ဂ့ၤဒီး သယီသ့ၣ်တဖၣ်မ့ၢ်ဂ့ၤလီၤ. တုၤလၢပှၤဖီကသူမံဒီးအံသၣ်မံတပၤန့ၣ် ပသ့ၣ်ညါလီၤ. အံသၣ်တကပၤန့ၣ် ကသူတကပၤန့ၣ် ကဘျါဝဲဒၣ်ဒီး တၢ်လိၣ်ကအိၣ်ဝဲဒၣ်လီၤနီၤ. ဖဲန့ၣ် အသကိးဖိသ့ၣ်တဖၣ်သ့ၣ်ညါဝဲဒၣ်လၢ တၢ်လိၣ်တခါန့ၣ် ကမ့ၢ်ဒၣ်လၢအံသၣ်ဖိလီၤ. ဒီးအဝဲသ့ၣ်တဖၣ်န့ၣ် ပာ်သူၣ်ပာ်သးဒီးဟးဃုဝဲဒၣ်လီၤ. ဟးဃုဟးဃုဝဲအဆၢကတီၢ်ဒီး နၢ်ဟူဝဲဒၣ်တၢ်ဟီၣ်သီၣ်သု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 လၢတၢ်သဒၢတခါဘၣ်ဒီး အဝဲသ့ၣ်တဖၣ်လဲၤကွၢ်ဒၣ်လီၤ ထံၣ်ဒၣ်လၢအံသၣ်ဖိဟီၣ်နီၤ. ဘၣ်ဝဲတဲဒၣ် အံသၣ်ဖိဧၢ နဟီၣ်ဘၣ်မနုၤလဲၣ်. ဘၣ်ဝဲတဲမ့ၢ် ယၤဒုးမ့ၢ်လၢပဒီသကိးအကျါန့ၣ် ယမ့ၢ်ပှၤလၢအဆံးကတၢၢ်လီၤ. အဃိသတးန့ၣ် တမ့ၢ်လၢယဘျုးကအိၣ်ဘၣ်, ယတၢ်ကဲဘျုးကဲဖှိၣ်စ့ၢ်ကီးတအိၣ်ဘၣ်, ယမၤတၢ်စ့ၢ်ကီးတသ့ဘၣ်. ဘၣ်အသကိးဖိတဲအီၤ တမ့ၢ်ဒ်န့ၣ်ဘၣ်, နဘျုးနဖှိၣ်အိၣ်ဧါန့ၣ် ခဲအံၤန့ၣ် လၢကသူတကပၤအကျါန့ၣ် နတပာ်အဃိသတးန့ၣ် ကသူတကပၤတဘဲဘၣ်, ကသူတကပၤဘျါသံလီၤ. ဘၣ်နဘျုးနဖှိၣ်အိၣ်အဃိသတးန့ၣ် ခဲအံၤဟဲက့ၤပိာ်ပခံနီၤ. ဖဲန့ၣ်အဆၢကတီၢ်န့ၣ် အံသၣ်ဖိန့ၣ်သ့ၣ်ညါလီၤက့ၤအသးလၢ အဝဲစ့ၢ်ကီးန့ၣ် အဘျုးအဖှိၣ်အိၣ်, အဝဲစ့ၢ်ကီးအတၢ်လၢ်အိၣ်အဃိသတးန့ၣ် အဝဲသးခုဘၣ်က့ၤဝဲဒၣ် ဒီးသကိးသ့ၣ်တဖၣ်န့ၣ် ကိးလၢတၢ်သူၣ်ခုသးခုအပူၤန့ၣ်လီၤ. ဘၣ်မနုၤအဃိသတးလၢယတဲလီၤယသးလၢလီၤဂာ်လၢအံသၣ်ဖိအံၤလဲၣ်န့ၣ်နီၤ, ပဝဲန့ၣ်ပဒိၣ်ထီၣ်ဘၣ်လၢဒူသဝီ, ပသဝီန့ၣ်ကျဲမုၢ်လီၤတဘိလီၤ. တနံၤန့ၣ် နမ့ၢ်ဟးပာ်သၢဂီၤလွံၢ်ဂီၤ နက့ၤဝး နဟးနကျဲတကမၣ်ဘၣ်. ဒီးတုၤမ့ၢ်လၢပပာ်လီၤပသးလၢပကဟဲဖဲလီၤဒ်န့ၣ်နီၤ, ပဟဲဒိးထီၣ်စဲးလ့ၣ်မ့ၢ်ဂ့ၤ, ကါမ့ၢ်ဂ့ၤ, ဒီးစဲးကဲးကဲရံၣ်မ့ၢ်ဂ့ၤ, ဝဲကျဲကျါအိၣ်ပသးအဘိတဖၣ်အဘိ ကွၢ်နီၣ်က့ၤကျဲတဘၣ်လၢၤဘၣ်. ဒီးလၢဟဲတုၤတၢ်လီၢ်ဖဲဒီး အိၣ်ဖဲလီၤ. ဘၣ်ဆၣ်သနာ်က့နီၤ ပသ့ၣ်ညါဘၣ်လၢပပၢ်သရၣ်ဝဲအဲၣ်ပှၤနီၤ, တုၤမ့ၢ်လၢအိၣ်ဘှံးနံၤဂီၤခီစိၤအံၤ အဝဲတူၢ်လိာ်ပှၤလၢတၢ်မ့ၢ်ဆဲးမ့ၢ်ဂ့ၤ, ဒီးအတူၢ်လိာ်ပှၤလၢတၢ်သးဝံၣ်ဖိလၢ ပတူၢ်လိာ်မၤပသးလၢတၢ်သးဝံၣ်ဖိနီၤ, ဖဲန့ၣ်န့ၣ် ယသးခုဒိၣ်မးလီၤ. ဒီးတကးဒံးဘၣ်ဖဲလၢ မုၢ်လွံၢ်နံၤအဆၢကတီၢ်န့ၣ် တၢ်ဘါဘၣ်လၢသရၣ်စၢ်စံးအဟံၣ်, ဒီးအဝဲန့ၣ်ကွဲယၤလီၤ, တပာ်ကလီပှၤဘၣ်သူပှၤနီၤ ကွဲပှၤဒီး ဖဲန့ၣ်ယသးခုဒိၣ်မးလီၤ. ဒီးတဲဝဲဒၣ်တၢ်ဘါန့ၣ်အနၣ်ရံၣ် 10 ဒီးသရၣ်စၢ်စံးအဟံၣ်အိၣ်ဖဲလဲၣ်န့ၣ် ယတသ့ၣ်ညါဘၣ်နီၤ, ယတသ့ၣ်ညါဘၣ်. ဘၣ်ဖဲလၢ ညါသရၣ်မုၣ်သ့ၣ်တဖၣ်န့ၣ် ဘါယွၤဝံၤဘၣ် နၣ်ရံၣ် 10 ဘူးကထိဘၣ်ဒီး အဝဲသ့ၣ်ဒိးထီၣ်စဲးကဲးတဂၤတခိတဂၤတခိဘၣ်, ယဲယဆိကမိၣ်သးလၢ ကလဲၤဘါယွၤဘၣ် ယပိာ်ထီၣ်အခံလီၤ. အမံၤန့ၣ်တသ့ၣ်ညါဘၣ် မ့ၢ်ဒၣ်လၢပဝဲၢ်သရၣ်မုၣ်လၢအပလီၢ်ဆ့ၣ်နီၤတခဲ, ယဒိးထီၣ်စဲးကဲးဘၣ်ဒီး ထဲနကလဲၤဘါယွၤ ယတဲမ့ၢ်တဲလၢဖဲလဲၣ်ယတသ့ၣ်ညါဘၣ်. ဘၣ်အဝဲလဲၤဆှၢလၢ သရၣ်စၢ်စံးအဟံၣ်ဒီး လဲၤအိၣ်ခိးတစိၤဖိလၢပပၢ်သရၣ်ဒိၣ်ဟဲတုၤလီၤ. ဟဲတုၤလီၤတဲနဟဲဘၣ်မ့ၢ်န့ၣ် ယကွၢ်မဲာ်ဒီး ယနံၤကမှံလီၤနီၤ. ဘၣ်ဖဲလၢတၢ်ဘါဝံၤအဆၢကတီၢ်လီၤန့ၣ် ယတဲက့ၤပပၢ်သရၣ် ယဟဲဘၣ်မ့ၢ် ယက့ၤတဘၣ်ဘၣ်, ယဟဲဘၣ်မ့ၢ် ယက့ၤတဘၣ်ဘၣ်ဒီး အဝဲတဲဒၣ် နက့ၤမ့ၢ်တဘၣ်နက့ၤ ဟဲပိာ်ခံဒီး ဘၣ်အဝဲဟဲက့ၤပျးက့ၤပှၤကျဲလၢခီၣ်ကျဲဒီး ပလဲၤဘါသကိးယွၤဒီး ပဝဲၢ်မုၣ်သရၣ်မုၣ်သ့ၣ်တဖၣ်လၢအအိၣ်ဝဲအိၣ်ဝဲဒၣ်လၢ လၢၢ်ဒိၣ် ဒီးအဝဲအပၢ်န့ၣ်အိၣ်ဖျဲၣ်ဆၢက့ၤဒီး ပဘါသကိးယွၤဝံၤဒီး ပဟဲက့ၤလီၤ. တချုးလၢပဟဲက့ၤဒံးအဆၢကတီၢ်ဘၣ်န့ၣ်နီၤ အဝဲသ့ၣ်တဖၣ်တဲဒၣ် ဒီးပဝဲၢ်သရၣ်စၢ်စံးအဝဲၢ်မုၣ်မ့ၢ်ဂ့ၤ ဒီး ပမါသရၣ်မုၣ်လၢလၢၢ်ဒိၣ်သ့ၣ်တဖၣ်မ့ၢ်ဂ့ၤ အဝဲတဲဒၣ် တၢ်မ့ၢ်ကဲနသးန့ၣ်ဟဲအိၣ်ကိးပှၤနီၤ. အဃိသတးန့ၣ် လၢပပၢ်သရၣ်ဟဲက့ၤဆှၢလၢကျဲန့ၣ် ယကွၢ်နီၣ်က့ၤကျဲနီၤ, ယမ့ၢ်ကပၢအါထီၣ်ခံဖျၢၣ်အဃိသတးန့ၣ် ယကွၢ်နီၣ်က့ၤကျဲ, ဒီးယသးခုဒိၣ်မးလၢ အဝဲသ့ၣ်တဖၣ်န့ၣ် တူၢ်လိာ်ပှၤ ဒီးတၢ်သူၣ်အိၣ်သးအိၣ် တၢ်မဲာ်မုာ်နါဆၢအဃိသတးန့ၣ် ပစံးဘျုးအီၤဒိၣ်မးန့ၣ်လီၤ. ဒီးတဂီၤမဲာ်ညါအံၤန့ၣ် ယတၢ်အုၣ်သးန့ၣ်မ့ၢ်ဒၣ်လၢလံာ်စီဆှံခံဒ့အဖီခိၣ်န့ၣ်လီၤ. ဒီးလံာ်စီဆှံတၢတဒ့န့ၣ်မ့ၢ်ဝဲဒၣ် လံာ်ထါစံးထီၣ်ပတြၢၤ 46 အဆၢဖိ 1 ပရူးဘၣ်ကိးဂၤဒဲးန့ၣ်လီၤ. ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ဒီးခံဒ့တဒ့န့ၣ်မ့ၢ်ဝဲဒၣ်လၢလံာ်မးသဲအဆၢဒိၣ် 7 အဆၢဖိ 7, ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ဃူတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိတကျိာ်တၢ်တက့ၢ်ဒီးတၢ်ကအိၣ်ထီၣ်န့ၢ်သုအဂီၢ်လီၤ. ဒီးလၢလံာ်စီဆှံတၢတဒ့န့ၣ် လၢလံာ်ထါစံးထီၣ်ပတြၢၤ 46 အဆၢဖိ 1 န့ၣ် ယွၤမ့ၢ်ပတၢ်ပူၤဖျဲး လၢပတၢ်အိၣ်မူအပူၤန့ၣ် ပကဘၣ်စံးဘျုးဝဲဒၣ်ကစၢ်ယွၤဒိၣ်မးန့ၣ်လီၤ. ယၤနီၢ်ကစၢ်ဒၣ်ဝဲ ယဘၣ်စံးဘျုးဝဲဒၣ်ကစၢ်ယွၤဒိၣ်ဒိၣ်အါအါန့ၣ်လီၤ. ဘၣ်မနုၤအဃိသတးန့ၣ်လဲၣ်န့ၣ် ဟ့ၣ်ယၤမိၢ်ပၢ်လၢသူၣ်စူၤသးစူၤ, ဘၣ်မနုၤအဃိသတးတဲလၢမိၢ်ပၢ်လၢသူၣ်စူၤသးစူၤလဲၣ်န့ၣ် လၢယဒီပုၢ်ဝဲၢ်အိၣ်သၢဂၤ, ဒီးယဒီပုၢ်ဝဲၢ်သၢဂၤအကျါန့ၣ် ယၤန့ၣ်မ့ၢ်ဝဲဒၣ်ပှၤလၢအဆါဆူၣ်ဒိၣ်မး, ဒီးယမိၢ်ယပၢ်သ့ၣ်တဖၣ်န့ၣ် ကဘၣ်ကွၢ်ယၤလၢတၢ်သူၣ်စူၤသးစူၤလီၤ. တဘျီတခီၣ်ဘၣ်ကိးမံကိးဂဲၤလၢယနီၢ်ဆံးခါန့ၣ် ကွၢ်ပသ့ၣ်အပတုာ်လၢယနီၢ်ဒိၣ်ထီၣ်လီၤ. ဒီးတဲဒၣ်လၢပဖိသၢဂၤအကျါန့ၣ် နၤန့ၣ်ကွၢ်နၤဒိၣ်နးကတၢၢ်လီၤ. ဘၣ်ဆၣ်သနာ်က့ အဝဲသ့ၣ်တဖၣ်န့ၣ် ကွၢ်ယၤလၢတၢ်သူၣ်စူၤသးစူၤအဃိသတးန့ၣ် ယမူဘၣ်တုၤလၢမုၢ်မဆါတနံၤအဃိန့ၣ် ယစံးဘျုးဘၣ်စ့ၢ်ကီးဒ်ယမိၢ်ယပၢ်လၢတဂီၤမဲာ်ညါအံၤစ့ၢ်ကီးန့ၣ်လီၤ. ဒီးလၢဖဲလၢမငါနံၤန့ၣ် ယကၠိတဖျိဒံးဘၣ် ဖဲမငါနံၤန့ၣ် ပလဲၤထီၣ်ကၠိဝံၤလီၤဒုး ကၠိပျၢ်ကသွံၣ်အဆၢကတီၢ်န့ၣ် ပဝဲဒီပုၢ်ဝဲၢ်သ့ၣ်တဖၣ်န့ၣ် ပဟဲက့ၤအိၣ်ဝဲဒၣ်လၢဟီၣ်ခိၣ်ဝီၤဖဲန့ၣ်, ဒီးပအိၣ်ယံာ်ထီၣ်လီၤဒုးဒီး ပမိၢ်ပပၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢစံာ်ပျီပူၤဒီးသ့ၣ်နီၣ်ဝဲဒၣ် အလံၤမ့ၢ်ဂ့ၤ သ့ၣ်နီၣ်ဝဲဒၣ်ပှၤလီၤ တဲဝဲဒၣ်လၢတၢ်ကဟဲအိၣ်ကိးပှၤန့ၣ်လီၤ. ဖဲန့ၣ် ပမိၢ်ပပၢ်မ့ၢ်ဟဲအိၣ်ကိးပှၤ ပဂံၢ်ပဘါထီၣ် ပသးခုလီၤနီၤ. တဲဒၣ်ဖဲမုၢ်ဆါခီအဆၢကတီၢ်န့ၣ် ဖီၣ်တ့ၢ်အီၤန့ၢ်သးဒီး ဖဲဖီၣ်တ့ၢ်အီၤန့ၢ်သး တၢ်ကဟဲအီၣ်မ့ၤဒီးသုလၢမုၢ်ဆါခီလီၤ. ဖဲန့ၣ်ဒီး ဘၣ်လၢမုၢ်ဃုနံၤ အဃိသတးန့ၣ် ပသးခုလီၤဒီး ဖဲလၢ 12 နၣ်ရံၣ်အဆၢကတီၢ်န့ၣ် ယဆဲးဖိလၢယတခွါမုၣ်လီၤဒီး ယတခွါမုၣ်န့ၣ်တဲဒၣ် နမိၢ်နပၢ်ဟဲအံၤနီၤဒီး ဘၣ်ဒီးယသးခုနီၤ. ဘၣ်ဖဲန့ၣ် ပဖီၣ်တ့ၢ်အီၤဒီးလၢတၢ်သူၣ်ခုသးခုအပူၤလီၤ. ယမိၢ်ယပၢ်ကဟဲအိၣ်ကိးယၤလီၤ. ယသးခုဒိၣ်မးလီၤ. ယဖီၣ်အီၤတၢ်သူၣ်ခုသးခုဒိၣ်မး ဒီး 2 နၣ်ရံၣ် 3 နၣ်ရံၣ်ထိလံ ယမိၢ်ယပၢ်ဟဲတတုၤဒံးဘၣ်. ဘၣ်ယဆဲးကဒါက့ၤဖိလၢယသကိးမုၣ် ယတဲမ့ၢ်ဧါ ယမိၢ်ယပၢ်န့ၣ်ဟဲဧါ. ဘၣ်တဲဒၣ်ဟဲလံ ဟဲခါမးနကဆဲးတ့ၢ်သးဒံးဒီး ဘၣ်မနုၤအဃိသတးလၢယသူၣ်ကိၢ်သးဂီၤလဲၣ်န့ၣ် ဖဲလၢအဘူးဒီး နံၣ်သီဝဲန့ၣ် ပတံၤတၢ်ဖိသၣ်ပှၢ်လၢပသဝီတဂၤန့ၣ် အဝဲတဲဝဲဒၣ်တၢ်ကလဲၤကွၢ်စိအတၢ်ကျိာ်ဒီး အဝဲအကျိာ်န့ၣ် ဘူးဝဲဒၣ်လၢသုးမီၤစိရိၤအိၣ်ဝဲဒၣ်တၢ်အိၣ်တၢ်ဆိးလီၤဒီးလဲၤကွၢ်စိဝဲဒၣ်ဒီး ဟါမၢ်လီၤဒီနံၤလီၤ. ဘၣ်တဟဲက့ၤပၢၢ်ထီၣ်လၢၤဘၣ်. အဃိသတးန့ၣ် လီၢ်ခံတသီလီၤဒုးန့ၣ် ပသ့ၣ်ညါလၢအဝဲန့ၣ် ဘၣ်တၢ်မၤသံကွံာ်အီၤန့ၣ် အဃိသတးန့ၣ် ပဘၣ်ကိၢ်ဘၣ်ဂီၤလီၤ. 3 နၣ်ရံၣ်ထိလံ ယမိၢ်ယပၢ်သ့ၣ်တဟဲတုၤဒံးဘၣ်. ဘၣ်ယအီၣ်မ့ၤမုၢ်ဆါခီတၢ်အီၣ်နၤတဘဲအီၤစၢ်လၢၤဘၣ်. ဘၣ်ဒီးဟါခီလီၤဒီး ယမုၢ်လၢ်လၢယမိၢ်ယပၢ်ဟဲတုၤလီၤ. ဘၣ်ယဖီၣ်ကဒီးလၢဟါခီတၢ်အီၣ်လီၤ. ယမိၢ်ယပၢ်သ့ၣ်တဖၣ်န့ၣ် 6 နၣ်ရံၣ်ထိဟဲတတုၤဒံးဘၣ်. ဖဲန့ၣ်တၢ်ကိၢ်တၢ်ဂီၤဘၣ်ပသ့ၣ်ညါလီၤ. ယဘၣ်မၤဒ်လဲၣ်တသ့ၣ်ညါဘၣ်. ဘၣ်ယဃ့ဘါထုကဖၣ်ယွၤ, ယဃ့ဘါထုကဖၣ်ယွၤလီၤ. ယဃ့ဘါထုကဖၣ်တဲကစၢ်ယွၤဧၢ, နမ့ၢ်ထံၣ် နထံၣ်တၢ်လၢ နသ့ၣ်ညါတၢ်သ့ခဲလၢာ်ကီးစ့လီၤန့ၣ် အဃိသတးန့ၣ် နမ့ၢ်ထံၣ်လၢယမိၢ်ယပၢ်ခံဂၤန့ၣ် အိၣ်မူဒံးဒီး ဟ့ၣ်ယၤ, အိၣ်မူဒံးဒီး မ့ၢ်ဟဲတုၤဝဲန့ၣ် မ့ၢ်သုတတံာ်တာ်လၢၤတဂ့ၤ, ဒီးနမ့ၢ်ထံၣ်ဆိလၢအဝဲသ့ၣ်တဖၣ်န့ၣ် အသးသမူတအိၣ်လၢၤဘၣ်ဒီး ဟ့ၣ်ယၤသးတၢ်ဂံၢ်တၢ်ဘါဒ်သိးလၢ ယတူၢ်ကန့ၢ်ခီၣ်ကကဲ. ဖဲန့ၣ် ယဃ့ဘါထုကဖၣ်, ယဃ့ဘါထုကဖၣ်ဝံၤတဘျီအခါန့ၣ်ဂ့ၤ ယသးတမံထွဲဒံးအခံဒံးဘၣ်. ဘၣ် 7 နၣ်ရံၣ်ဘူးကထိလီၤ မုၢ်ဟါအံၤ တၢ်ခံး ယမိၢ်ယပၢ်ဟဲတတုၤဒံးဘၣ်. ဘၣ်ယဃ့ဘါထုကဖၣ်ဒီးအသီတဝီ, ဘၣ်ယတဲ ယဃ့ဘါထုကဖၣ်ဒီး ယကိးဒီးယဖိဒိၣ်မုၣ်လၢအဒိၣ်ဒိၣ်တဂၤ ယတဲအီၤ ယကဘါထုကဖၣ်နီၤ ဘၣ်ပိာ်ယခံ ဘၣ်တဲ ခီဖျိနဖံနဖုသးဟဲအိၣ်ကိးပှၤ မုၢ်ဟါအံၤတၢ်ခံး ဟဲတတုၤဒံးဘၣ်အဃိသတးန့ၣ်ဒီး ပကဘါထုကဖၣ်ခံဂၤ. ဘၣ်ဝဲနာ်က့ တဝံသူၣ်ကၢၢ်သးကၢၢ်ဘၣ်ဒီးဘါထုကဖၣ်ဒီးယၤလီၤ. ဘၣ်လၢယတၢ်ဆိကမိၣ်အပူၤန့ၣ် ယဘါထုကဖၣ် အၤမ့ၣ်မ့ၢ်ဝံၤန့ၣ် ယမိၢ်ယပၢ်ကဘၣ်ဟဲတုၤလီၤ. ဟါန့ၣ် ယမိၢ်ယပၢ်ကအိၣ်မူဒံး အၤမ့ၣ်မ့ၢ်ဝံၤ ယမိၢ်ယပၢ်မ့ၢ်တဟဲတုၤအီၤန့ၣ် ယမိၢ်ယပၢ်ကမ့ၢ်တအိၣ်မူလၢၤဘၣ်. တၢ် 7 နၣ်ရံၣ်ထိမုၢ်ဟါအံၤန့ၣ် ဒီးဖဲန့ၣ်န့ၣ် 6 နၣ်ရံၣ်န့ၣ် အဝ့ၢ်အထွဲမဆံးလီၤန့ၣ်. ဘၣ်ဒီးယဃ့ဘါထုကဖၣ်ဒီးယဖိဒိၣ်မုၣ်ခံဂၤန့ၣ် အၤမ့ၣ်တုၤဒီးယမိၢ်ယပၢ်ခံဂၤန့ၣ် အၤမ့ၣ်ကတၢၢ်ဒီးယမိၢ်ယပၢ်ဟဲတုၤလီၤနီၤ. ပှၤယစံးဘျုးသ့ၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးဟဲတုၤန့ၣ် ဘၣ်စီၣ်ဘၣ်သ့ပသံး ဘၣ်စီၣ်ဆှဲဘၣ်လီၤ. ဘၣ်ယတဲအီၤ သုတံာ်တာ်ပသ့ဘၣ်မနုၤလဲၣ် ပသးကိၢ်သးဂီၤပသံးလီၤ. ဒီးအဝဲတဲဒၣ်ဒီး ပဟဲလၢကျဲန့ၣ် မူခိၣ်စူၤပသံးဒီး ပဘၣ်ဟဲဝၤပသံးဒီးချံန့ၣ် ကိးလၢဘၣ်ဟဲဒီးထံဒိၣ်ထီၣ်လၢတၢ်တပာ်သးပူၤ ထံဒိၣ်ထီၣ်ပသံးဒီး ဘၣ်ဟဲဝၤပသံးချံဒီးချံကျဲဒီးနါပသံး ဒီးပဟဲတုၤအီၤန့ၣ် မုၢ်ဃုနံၤဒီး ခဲမုၢ်ဆ့ၣ်န့ၣ် ကမ့ၢ်မုၢ်အိၣ်ဘှံးအဃိသတးန့ၣ် ပပှ့ၤဆိကၤတၢ်ဒီး ပတံာ်တာ်တဆီဘၣ်တဆီဒီး တူၢ်အိၣ်ဟံးန့ၣ် ပတသ့ၣ်ညါဘၣ် ပဘၣ်ဟဲဃုဝဲလၢအစးအဃိသတးန့ၣ် ပတံာ်တာ်လီၤ. ဒ်လဲၣ်ဒ်လဲၣ်န့ၣ်နီၤ ယစံးဘျုးဘၣ်ဝဲဒၣ်ကစၢ်ယွၤအဘျုးအဖှိၣ်ဒိၣ်မးလၢ ယဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤအဆၢကတီၢ် ယဃ့ဘါထုကဖၣ်ယွၤဒီး အဝဲမၤပူၤဖျဲးယၤလၢတၢ်ကီတၢ်ခဲတၢ်ကိၢ်တၢ်ဂီၤတခါအံၤအဃိသတးန့ၣ် ယစံးဘျုးအီၤဒိၣ်မးန့ၣ်လီၤ. ဒီးခံမံၤတမံၤလၢ လံာ်မးသဲအဆၢဒိၣ် 7 အဆၢဖိ 7 ဃ့တၢ်တက့ၢ်ဒီးတၢ်က့ၤသုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိတကျိာ်တၢ်တက့ၢ်ဒီးတၢ်ကိးထီၣ်န့ၢ်သုဂီၢ်လီၤန့ၣ် ယအဲၣ်ဒိးအုၣ်သးလၢယနီၢ်ဆံးခါအဂ့ၢ်စ့ၢ်ကီးန့ၣ်လီၤ. တၢ်ဃ့နီၤ တၢ်ဃ့ဘါထုကဖၣ်ယွၤ ဖဲလၢယနီၢ်ဆံးအဆၢကတီၢ်န့ၣ် ယဲယၤန့ၣ် ယဂဲၤလိာ်ကွဲဆူၣ်ဒိၣ်မး, ယဂဲၤလိာ်ကွဲဆူၣ်ဒိၣ်မး ပသဝီန့ၣ်ဆံးဆံးဖိလီၤ. ဒီးယဂဲၤလိာ်ကွဲတုၤဒၣ်လဲာ်လၢပှၤဘၣ်ကိးအီၣ်မ့ၤကိးအီထံယၤ မ့ၢ်တကိးအီၣ်မ့ၤကိးအီထံယၤန့ၣ် တဟဲက့ၤအီၣ်မ့ၤဘၣ်. ယဟးဂဲၤဒၣ်ဒီနံၤ ယမ့ၢ်ဂဲၤဘၣ်န့ၣ် သးမံလီၤ ယသးခုလီၤ. ဒီးပဟးဂဲၤဆူၣ်ဒီး ဘၣ်တနံၤန့ၣ် ယဟံးဒၣ်ယမိၢ်အကးက့ဖိတဘ့ၣ်ဒီး ယဟးဂဲၤလိာ်ကွဲလီၤ. ယဟးဂဲၤလိာ်ကွဲဒီးယသမူသကိးသ့ၣ်တဖၣ်ဒီး ပသဝီန့ၣ် မ့ၢ်ဒၣ်သဝီလၢထံမ့ၢ်ဒိၣ်ဆိၣ်ဂ့ၤ ထံဒိၣ်ပသံ ဟံၣ်ဖီလာ်ဘျၢတၢ်ဘျၢဆိ နဘၣ်ဟးဝၤဒဲးချ့, နဟးဝၤချ့နဟးဂဲၤလိာ်ကွဲန့ၣ် ပျီရၣ် နက့ၤလီၤယပျံၤကလံၤလီၤ. နဟးဝၤချ့နဟးဂဲၤလိာ်ကွဲန့ၣ် ပျီဒိၣ်မး ဟးဒီးသမူသကိးသ့ၣ်တဖၣ်န့ၣ် တနံၤတနံၤန့ၣ် ဘၣ်စီၣ်ဆှဲ မိၢ်ပၢ်ဒ်ဘၣ်ဆှုၤယၤနီၤ, မိၢ်ဒ်ဘၣ်ဆှုၤယၤဒီး ကလး တဘျီတခီၣ်ဒ်ကလးနီၤ, နက့ၤလီၤလၢဖိသၣ်သနၢၣ်န့ၣ် တၢ်ပျီဘၣ်ပှၤလီၤ. ပမ့ၢ်ဟးဂဲၤလိာ်ကွဲဘၣ်ထံ ပဟးဝၤချ့ ချ့မ့ၢ်လီၤဘျၢ နံၣ်တူနံၣ်တၢ်ဘၣ်အၢဘၣ်သီလီၤ. နက့ၤလီၤနီၤ ပသးခုလီၤနီၤ. ဒီးဖဲလၢန့ၣ် ယဟးစိာ်ဝဲဒၣ်ယမိၢ်အကးက့ဖိဒီး ယဟးဂဲၤလိာ်ကွဲအဆၢကတီၢ်န့ၣ်နီၤ တၢ်တပာ်သးအပူၤန့ၣ် ပချ့တဘ့ၣ်န့ၣ်လီၤဘျၢ ကးက့န့ၣ်လၢညါခွါကးက့ဒီး အန့ၣ်ထးဒီဘ့ၣ်လီၤ တမ့ၢ်ကိးပာ်ဘၣ် ဘၣ်လီၤတဲာ်လီၤဟါမၢ် ဟါမၢ်လီၤဒ်န့ၣ်ဒီး ပဖိသၣ်သနၢၣ်န့ၣ် ပမ့ၢ်မၤဟါမၢ်တၢ်န့ၣ် တၢ်ကလးအီၤပှၤနီၤ. အဃိသတးန့ၣ် ပဘၣ်ယိၣ်ဒီးလၢတၢ်ကလးကီၢ်ပှၤ ပမၤဟါမၢ်တၢ်န့ၣ် ပမၤဟါမၢ်ဘၣ်ဒီး ပဘၣ်ယိၣ်ဒီးလၢတၢ်ကလးကီၢ်ပှၤလီၤဒီး ယတဲသကိးတကျါ ဃုစဲးယၤ ဘၣ်အဝဲသ့ၣ်တဖၣ်န့ၣ်က့ၤလီၤ ဃုစဲးယၤလီၤ လဲၤကလၢာ်ပသဲလၢကပံာ်ကျါနီၤ ပသဝီခါန့ၣ် အိၣ်ပသဲကပံာ်စ့ၢ် နမ့ၢ်ကလၢာ်လီၤ ကပံာ်အထံန့ၣ် ဒုးထီၣ်ပသ့ဝဲဒီး ဝဲကလံၤအံၣ်ပသ့သကိးတကျါ ဟဲက့ၤဃ့ၢ်ထီၣ်စီ ဟဲက့ၤဃ့ၢ်ထီၣ်စီ ဒ်ကလံၤအံၣ်အဘီန့ၣ် ယပျံၤကလံၤလီၤ ယလဲၤလီၤတဘူၣ်လၢၤဘၣ် ယဘၣ်မၤဒ်လဲၣ်တသ့ၣ်ညါဘၣ်. ဒီးဖဲန့ၣ်အခါန့ၣ် ယဆံးဆံးဖိအဃိသတးန့ၣ် ယဘါထုကဖၣ် ယဃ့တၢ်ဆိၣ်ဂ့ၤလၢယဃ့တဘၣ် ဘၣ်ယဘါထုကဖၣ်ဘၣ်မ့ၢ်လၢဟါခီလီၤစ့ၢ် ပမိၢ်ပၢ်မ့ၢ်ဘါစ့ၢ်ဘၣ် ကစၢ်ခရံာ်အတၢ်ထုကဖၣ်လီၤဒီး ယပာ်လီၤယသးလၢ ယကဘါဝဲဒၣ်ကစၢ်ခရံာ်အတၢ်ထုကဖၣ်အဝီ 10 ဘၣ်ဖဲန့ၣ်န့ၣ် ယဂ့ၤဝဲဒၣ်တဝီ ယဘါမ့ၢ်ကတၢၢ်တဝီ ယဂ့ၤတဝီ ဘါမ့ၢ်ကတၢၢ်ခံဝီ ယဂ့ၤခံဝီ ဘၣ်တုၤလၢယဘါထုကဖၣ် ကစၢ်ခရံာ်အတၢ်ထုကဖၣ်အဝီ 10 ပှဲၤနီၣ်လီၤဒ်န့ၣ် ယအိးထီၣ်ယမဲာ်သးချံ ဘၣ်ဖဲန့ၣ် ပသဝီန့ၣ် ပှၤညီထံကုသ့ၣ်ထံ ဆီသ့ၣ်တၢ်သ့ၣ်အိၣ်ပှဲၤဘၣ်. ဘၣ်ဖဲန့ၣ် ယလဲၤထံၣ်ဒၣ်လၢဝၤက့ဖိတက့ ဝၤက့ဖိတက့န့ၣ် တသ့ဒိၣ်ကစီၣ်ဘၣ် ဒီးအိၣ်ဒီးအဘျါဖိတစဲးဘီဒ်န့ၣ် ယသးန့ၣ်ထူၣ်ဖျဲးယၤလၢယဘၣ်လဲၤထၢထီၣ်ဝဲဒၣ်ဝၤက့န့ၣ်လီၤ. ဘၣ်ယလဲၤထၢထီၣ်ဝဲဒၣ်ဝၤတက့န့ၣ် ဘၣ်ဒ်တဲ နဘၣ်စဲးလီၤ ယသးထူၣ်ဖျဲးယၤအသိးန့ၣ် ယမၤခဲလၢာ်လီၤ နဘၣ်တၢန့ၢ်လီၤလၢအန့ၣ် နချံလီၤဘျၢၣ်ပူၤဒီး ဘၣ်နီၢ်က့ဖိတဒ့န့ၣ် ပာ်ထီၣ်အသးတစဲးဘီ ယတၢန့ၢ်လီၤလၢချံလီၤဘျၢၣ်ပူၤလီၤဒ်န့ၣ် ယက့ၤထုးထီၣ်က့ၤတဘျီဃီန့ၣ် ကးက့တဘ့ၣ်န့ၣ် လီၤကမၢကမၣ်ပသံလီၤ လဲၤဘျးက့ၤဝဲဒၣ်လၢနီၢ်က့တဒ့န့ၣ် အဘျါဝဲဒ်န့ၣ် ယက့ၤမၤန့ၢ်ဘၣ်က့ၤနီၤ ပှဲၤဖဲန့ၣ်န့ၣ် ယသးခုစံးဘျုးဝဲဒၣ်ကစၢ်ယွၤအဘျုးအဖှိၣ်လီၤ. ယသးခုစံးဘျုးသုကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီး ပသးသမူတၢ်လဲၤခီဖျိန့ၣ် ပသ့ၣ်ညါလီၤ. ကစၢ်ယွၤန့ၣ်အဲၣ်ပှၤဆိၣ်ဂ့ၤပှၤလီၤ. ဒီးဒုးတုၤပှၤလၢတၢ်ဟးဂူာ်ဟးဂီၤဘၣ် ပမ့ၢ်သန့ၤသးလၢအီၤ, ပမ့ၢ်ဃ့ဘါထုကဖၣ်လၢအီၤန့ၣ် အဝဲန့ၣ်ဒိကနၣ်ဝဲဒၣ်ပတၢ်ဃ့သပှၢ်ပှၢ်န့ၣ်လီၤ. ပမ့ၢ်ကွၢ်က့ၤဝဲဒၣ်မိၢ်နီၢ်ဃါနၤအတၢ်အိၣ်မူစ့ၢ်ကီး အဝဲခီဖျိလၢအဲၣ်ဒိးသးလီဝဲဒၣ်အဖိဒီးဃ့ဝဲဒၣ်သပှၢ်ပှၢ်လၢ ကစၢ်ယွၤအိၣ်တုၤဒၣ်လဲာ်လၢအဝဲန့ၣ် ဝးထဲအထးခိၣ်နီၤ. အဃိသတးန့ၣ် ခီဖျိလၢအဝဲအတၢ်ဃ့သပှၢ်ပှၢ်ဒီးမုၢ်လၢ်သပှၢ်ပှၢ်အဃိသတးန့ၣ် အဝဲဒိးန့ၢ်ဘၣ်ဒၣ်အဖိစ့ၢ်ကီးန့ၣ်လီၤ. ဒီးတဂီၤမဲာ်ညါအံၤန့ၣ် တၢ်အုၣ်သးတဆံးတက့ၢ်လီၤ. မ်ကစၢ်ယွၤဆိၣ်ဂ့ၤက့ၤဝဲဒၣ်ယွၤအပှၤမုၣ်ကိးဒံနီၢ်ဂၤဒဲး ဒီးဆိၣ်ဂ့ၤဒၣ် ပှၤဒိတၢ်ကနၣ်တၢ်ဖိကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်ဒိၣ်နီၢ်မးလၢဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးအဃိန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထၢဖှိၣ်, ဒီးဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤလၢဖိသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလုၢ်ထီၣ်ဆိပတိၢ်မၤဘူၣ် ပကလုၢ်ထီၣ်သကိးပတိၢ်မၤဘူၣ်. ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. လၢပတၢ်အိၣ်မူပူၤ, တၢ်လၢအိၣ်ဒီးပှၤခဲလၢာ် မ့ၢ်ဒၣ်ကစၢ်သးဘိယွၤ ဘျုးဖှိၣ်တၢ်ဆိၣ်ဂ့ၤ လဲၤလဲၤလၢပဝဲဖိလံၤသ့ၣ်တဖၣ်အဂီၢ်န့ၣ်လီၤ. ဒီးထီဘိဒီးထီဘိန့ၣ် နပၢပှၤ နကၢပှၤ နသူၣ်ဒဲဝးတြံၤဃာ်ပှၤလၢနတၢ်ဆိၣ်ဂ့ၤသ့ၣ်တဖၣ်အဃိ ပၢ်ဧၢ, တၢ်ဘျုးလီၤ. ဒီးလၢနတၢ်ဆိၣ်ဂ့ၤအါမံၤအါမံၤအကျါန့ၣ် နဟ့ၣ်ပှၤစ့ၢ်ကီး ကျိၣ်ဧိၤစ့ဧိၤသ့ၣ်တဖၣ်လၢပကသုဘၣ်ဆှၢဘၣ်အီၤအိၣ်ဝဲအဃိ ပၢ်ဧၢ, တၢ်ဘျုးလီၤ. ဒီးဆၢကတီၢ်နၣ်ရံၣ်ခဲအံၤ ဖဲဃီၤလၢကစၢ်သးဘိယွၤအခီၣ်ထံးမဲာ်ညါအံၤန့ၣ် ပဟဲစိာ်စ့ၢ်ကီးဒီးပတိၢ်မၤအိၣ်ဖိသ့ၣ်တဖၣ်လီၤ. ပၢ်ဧၢ, ဝံသးစူၤလီၤ တူၢ်လိာ်ဘၣ်ပတိၢ်မၤအိၣ်ဖိသ့ၣ်တဖၣ်အံၤ, ဒီးသုပာ်တ့ၢ်အီၤလၢကစၢ်သးဘိယွၤတၢ်ဖံးတၢ်မၤပူၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒ်ကစၢ်ဖိမုၣ်ဖိခွါလၢဟ့ၣ်မၤဘူၣ်မၤတီၢ်တၢ်သ့ၣ်တဖၣ် ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်လီၤ. တတီၤတီၤဖီခိၣ်အဂီၢ် ဆိၣ်ဂ့ၤဘၣ်အီၤမ့ၢ်သ့ၣ်ကိးဒံနီၢ်ဂၤဒဲး, ဒီးပတၢ်အိၣ်မူစ့ၢ်ကီး ပကမ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢ သ့ဒိးဟ့ၣ်အၢလီၤ ပနီၢ်ခိပနီၢ်သးလၢကစၢ်သးဘိယွၤအစုပူၤအဂီၢ် ဆိၣ်ဂ့ၤသးညီမၤစၢၤပှၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ်ဖိခွါ လၢအိၣ်ဝဲဒၣ်လၢတၢ်လီၢ်အါပူၤအါတီၤ လၢအအဲၣ်နၤတကးဘၣ်, အဲၣ်နတၢ်သးခုကစီၣ်တၢ်ဖံးတၢ်မၤ, အဲၣ်ပဝဲခရံာ်တၢ်အိၣ်ဖှိၣ်, အဲၣ်ပဝဲဖိလံၤပျဲၢ်ဘီၣ်သ့ၣ်တဖၣ်, အဝဲသ့ၣ်တဖၣ်န့ၣ် ယူာ်ဃီၤဝဲဒၣ်အဝဲသ့ၣ်ဆူတၢ်ဟ့ၣ်သ့ၣ်တဖၣ်န့ၣ် အကလုာ်ကလုာ်အမျိုးမျိုးန့ၣ်လီၤ. ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်တၢ်အိၣ်မူထူးထူးတီၤတီၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတိၢ်မၤဘူၣ်, ဆိၣ်ဂ့ၤဘၣ်က့ၤပဝဲကိးဒံနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤပစံးဘျုးနၤ ဒီးပလုၢ်ထီၣ်ပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိသူၣ်စၢ်သးဘီၣ်သ့ၣ်တဖၣ်ကိးဒံးနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤမ့ၢ်ဂ့ၤ, ဃုာ်ဒီးပှၤလၢဒ့တၢ်အူတၢ်သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ဃုာ်ဒီးပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ်လၢထူၣ်စုနဲၣ်ကျဲမုၢ်သ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပတၢ်အိၣ်ဖှိၣ်သးပှၢ်စ့လါန့ၣ်လီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. မ့ၢ်လၢကစၢ်သးဘိယွၤအဘျုးတၢ်ဆိၣ်ဂ့ၤအဃိလီၤ. လၢသးတဖျၢၣ်ဃီန့ၣ် ပအိၣ်ဘၣ်လၢအဂၢၢ်ပူၤ, ဒီးတကးဒံးဘၣ် ပရ့လိာ်မုာ်လိာ်ဘၣ်ပသးဒီးအီၤလၢတၢ်သဘျ့, ပဘူၣ်ထီၣ်ဘါထီၣ်အီၤလၢတၢ်သဘျ့အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိးမုၢ်တဂီၤညါအံၤ ပစံးဘျုးဘၣ်စ့ၢ်ကီး ပဖိဒိၣ်မုၣ်သရၣ်မုၣ်လၢအဝဲဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးမ့ၢ်ဂ့ၤ, ဒီးဒ်န့ၣ်အသိးပစံးဘျုးဆိစ့ၢ်ကီး ပသးပှၢ်လၢကကၢၢ်လၢကဆှၢပှၤလၢတၢ်ထုကဖၣ်, ဒီးပစံးဘျုးဆိစ့ၢ်ကီးပသရၣ်ဒိၣ် ကကၢၢ်လၢကဟ့ၣ်ပှၤတၢ်ဆိၣ်ဂ့ၤန့ၣ်လီၤ. ဒီးစံးဘျုးစံးဖှိၣ်ဘၣ်စ့ၢ်ကီး ပဖံဖံလၢအဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးပမၤမးသရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်, ဖိမုၣ်ဖိမၢၤလၢဒိးန့ၢ်ပှၤတၢ်ဂီၤမူသ့ၣ်တဖၣ်, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒိၣ်န့ၢ်အါန့ၣ် စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ်, ယွၤအပှၤစီဆှံကိးဒံနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်တီၢ်အပူၤလီၤ. သုမ့ၢ်မၤကစၢ်အဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအအိၣ်, ဆၢရ့ဒီးကစၢ်သးဘိယွၤအသိး, ကစၢ်သးဘိယွၤကမၤလၢပှဲၤန့ၢ်သုတၢ်မုၢ်လၢ် သုတၢ်တိာ် သုသးတၢ်ထုကဖၣ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤထူထူတီတီအါန့ၢ်ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတဆၢန့ၣ်လီၤ. တၢ်ထုကဖၣ်အဆၢကတီၢ် တဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမံၤ မၤဖျါ ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ဘါထုကဖၣ်သကိး. လၢပှဲၤဒီးတၢ်အဲၣ် တၢ်သးကညီၤ တၢ်စိတၢ်ကမီၤ ကစၢ်စီဆှံသ့တၢ်လၢာ် ယွၤပကစၢ်လၢမူခိၣ်ဧၢ, စံးဘျုးနၤဒိၣ်မး ပှၤက့ၤဒီတနၤညါနပၢၢ်မံပှၤ, ဒီးနသူၣ်ဒၢပှၤတ့ၢ်ပှၤ, နဆိၣ်ဂ့ၤပှၤ, ပၢၢ်ထီၣ်ပှဲၤဒီးတၢ်သဘျ့တၢ်ခွဲးတၢ်ယာ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တကးဒံးဘၣ် န့ၢ်ဘၣ်တၢ်ခွဲးတၢ်ယာ် ဒ်မ့ၢ်မုၢ်နံၤစီဆှံအသိး ဖဲသုးဂီၤပသးဆူနခီၣ်ထံးမဲာ်ညါ တဂၤဘၣ်တဂၤန့ၣ်လီၤ. ကစၢ်ဧၢ, ဒီး လၢပှၤဂၤခၢၣ်စး ယန့ၢ်ဘၣ်တၢ်ခွဲးတၢ်ယာ်လၢကဘၣ်ဃ့ထီၣ်ကိးထီၣ်တၢ်လၢ ဂီၤကတီၢ်နၣ်ရံၣ်အံၤအဃိဒီး စံးဘျုးနၤလီၤ. ဆိပျၢ်ကပၤန့ၣ် တၢ်အၢတၢ်ဒဲးဘးတၢ်ဂံၢ်စၢ်ဘါစၢ်လၢအိၣ်ဒီးယၤတမံၤလၢ်လၢ်န့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤဒိၣ်မးလီၤ. ပကွၢ်က့ၤပခိၣ်ပဃၢၤလီၤ. တၢ်သီၣ်တၢ်သဲ, တၢ်ဃုကစွါ, တၢ်မဲာ်ထံမဲာ်နိသ့ၣ်တဖၣ်အါမးလီၤ. ဘၣ်ဆၣ်ဒီးနဘျုးနဖှိၣ်လီၤ. ပဝဲလၢ နဆိၣ်ဂ့ၤပှၤထူထူတီတီသ့ၣ်တဖၣ် ပမ့ၢ်ဘၣ်ခီဖျိတၢ်လွဲၢ်ကလုာ်ကလုာ်ဘၣ်ဆၣ်ဒီး ပန့ၢ်ဘၣ်တၢ်ဆိၣ်ဂ့ၤ, ပန့ၢ်ဘၣ်တၢ်ခွဲးတၢ်ယာ်, ပဟဲရ့လိာ်မုာ်လိာ်ပသးဒီးနၤ, ပဟဲဘူၣ်ထီၣ်ဘါထီၣ်ဘၣ်နၤ ပှဲၤဒီးတၢ်သဘျ့ ပှဲၤဒီးတၢ်ဆိၣ်ဂ့ၤထူထူတီတီအဃိဒီးစံးဘျုးနၤလီၤ. မ်နမံၤဘၣ်တၢ်စံးဘျုးစံးထီၣ်ပတြၢၤဒီးမၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ကစၢ်သးဘိယွၤဧၢ, ဂီၤကတီၢ်နၣ်ရံၣ်ပဝဲ နပှၤဂီၢ်မုၢ်သ့ၣ်တဖၣ် ပဟဲထီၣ်ဆူနခီၣ်ထံးမဲာ်ညါလီၤ. ပဝဲတနီၤနီၤဒီးပဟဲ ဒ်မ့ၢ်သူၣ်က့သးပှၢ်, တနီၤနီၤဒီးဒ်မ့ၢ်သူၣ်စၢ်သးဘီၣ်, တနီၤနီၤဒ်မ့ၢ်ဖိဒံဖိသၣ်လၢတသ့ၣ်ညါစုစံးစုထွဲန့ၣ်လီၤ. အဃိဒီးပဝဲတဂၤဘၣ်တဂၤ ပတၢ်သံၣ်ဂီၤပသးအံၤ ဒ်ပမ့ၢ်တၢ်အသိးလီၤ. နထံၣ်ပသူၣ်ပသး တၢ်ဆိကမိၣ်ဆိကမးခဲလၢာ်လီၤ. တူၢ်လိာ်ဒီးဒိကနၣ်ဘၣ်ပတၢ်ဟဲသုးဘူးသး ပတၢ်ဟဲထုကဖၣ်သကွံာ်ကညးတၢ်အံၤန့ၣ်တက့ၢ်. ဒီးပနၢ်ဟူစ့ၢ်ကီးကစၢ်အကလုၢ်ကထါလၢ ပဖိဒိၣ်မုၣ်သရၣ်မုၣ်တၢ်လဲၤခီဖျိ တၢ်မၤဂ့ၤအီၤ ကစၢ်ယွၤဆှၢခီဖျိအီၤအံၤန့ၣ်လီၤ. တၢ်သ့ၣ်တဖၣ်အံၤမ့ၢ်စ့ၢ်ကီး ဒိတဲာ် ဒီးမ့ၢ်စ့ၢ်ကီးတၢ်ဟ့ၣ်ပလီၢ်လၢပဝဲတဂၤဘၣ်တဂၤ လၢပှၤစူၢ်က့ၤနာ်က့ၤတၢ်အိၣ် ပကဘၣ်မ့ၢ်ပှၤသ့ၣ်တဖၣ်လၢဃ့တၢ် ပကဘၣ်မ့ၢ်ပှၤသ့ၣ်တဖၣ်လၢ ဖးကစၢ်ကလုၢ်ကထါန့ၣ်လီၤ. အဃိဒီးကစၢ်ဧၢ, နကလုၢ်ကထါသိၣ်လိပှၤတနံၤဘၣ်တနံၤ တဂီၤဘၣ်တဂီၤ ဒ်သိးပဝဲတဂၤဘၣ်တဂၤ ပကဟံးန့ၢ်ဒီးစိာ်မူစိာ်ဂဲၤအီၤန့ၣ် မၤက့ၤပသူၣ်ဆှၢသးကဆှီ ဒီးပၢပၢၢ်ဒီးဆိၣ်ဂ့ၤနဲၣ်လိပှၤန့ၣ်တက့ၢ်. ကစၢ်သးဘိယွၤဧၢ, ပကွၢ်က့ၤတဂီၤညါအံၤ ပဟဲဘူၣ်ထီၣ်ဘါထီၣ်နၤ, ဒီးပထံၣ်ဘၣ်စ့ၢ်ကီး ပခိၣ်ပနၢ်သရၣ်သမါ လၢသူၣ်က့သးပှၢ်အိၣ်ဝဲအါမးလီၤ. လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်ပၢဆှၢဒီးလဲၤတံၢ်တံၢ်တၢ်အသိး ပထံၣ်ဘၣ်ခိၣ်နၢ်သရၣ်သမါအါဂၤ အဃိဒီးပၢ်ဧၢ, လၢတနီၤနီၤဒ်လၢနံၣ်သးပှၢ်လံ, ပယၢၤထီၣ်အမံၤဒ် ပမ့ၢ်ကိးဒီးနၤတမ့ၢ်ကလၢၤဘၣ်အဃိဒီးကစၢ်ဧၢ, လၢနခီၣ်ထံးမဲာ်ညါ နထံၣ်အဝဲသ့ၣ်ကိးဂၤဒဲးလီၤ. ဆိၣ်ဂ့ၤက့ၤပခိၣ်ပနၢ်သရၣ်သမါ သရၣ်သရၣ်မုၣ် မိၢ်ပၢ်ဖံဖု လၢတၢ်အိၣ်ဖှိၣ်အပူၤအံၤအိၣ်ဝဲအါမးလီၤ. ဒ်မ့ၢ်တၢ်အိၣ်ဖှိၣ်စုဒုစုတီၤ တၢ်အိၣ်ဖှိၣ်ထူမိၢ်ပှၢ်အသိးန့ၣ်, ဒ်အဝဲသ့ၣ်ဟဲတုၤလၢသရိာ်စိမိၤအံၤအဃိဒီး ကစၢ်ဧၢ, ပစံးဘျုးနၤ, ဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး ဒိးန့ၢ်ဘၣ် သးတၢ်ဂံၢ်တၢ်ဘါ နီၢ်ခိတၢ်ဂံၢ်တၢ်ဘါ နီၢ်ခိ တၢ်ဂံၢ်တၢ်ဘါမ့ၢ်ဆံးလီၤစှၤလီၤဘၣ်ဆၣ် လၢသူၣ်ဂ့ၢ်သးကျိၤတခီ ကမ့ၢ်ပှၤသ့ၣ်တဖၣ်လၢ အသူၣ်လီၤသးကျၢၤမုဆှု ဒ်လၢနၢၣ်စိပျၢ်အသိး ဂၢၢ်ကျၢၤဝဲ ဒ်ဒီးကဲထီၣ်စ့ၢ်ကီး ဒိဂ့ၢ်တဲာ်ဘၣ်တၢ်သန့ၤလၢဖိလံၤလၢလီၢ်ခံတစိၤအဂီၢ်, ဆိၣ်ဂ့ၤမၤစၢၤက့ၤပခိၣ်ပနၢ်သရၣ်သမါ ပမုၢ်ဂၤဖါတံၢ် မုၢ်တံၢ်ပှၢ်တီၢ်သ့ၣ်တဖၣ်န့ၣ်တက့ၢ်. ဒီးပထံၣ်ဘၣ်ဒံးလီၤ လၢ တနီၤနီၤဒ်မ့ၢ်စ့ၢ်ကီး မိၢ်သးစၢ်ပၢ်သးစၢ် လၢဘၣ်ပၢဆှၢဟံၣ်ဒူၣ်ဃီထၢဖိလံၤလီၤ. တနီၤနီၤဒ်ဒီးလၢတၢ်အိၣ်ဖှိၣ်တၢ်ဖံးတၢ်မၤ, တနီၤနီၤလၢတၢ်လုၢ်အီၣ်သးသမူကျိၤအကျဲလီၤ. ဒ်ပမ့ၢ်ပှၤစူၢ်က့ၤနာ်က့ၤနၤအသိး ဂီၤကတီၢ်နၣ်ရံၣ် ပဟဲပာ်ဖှိၣ်ပသးလီၤ. အဃိဒီးပၢ်ဧၢ, ဆိၣ်ဂ့ၤက့ၤမိၢ်ပၢ်ဒီပုၢ်ဒီဝဲၢ် မိၢ်သးစၢ်ပၢ်သးစၢ်ကိးဂၤဒဲး, ဒ်ကဘၣ်ပၢဆှၢဟံၣ်ဃီ ဒီးကဘၣ်လဲၤခီဖျိဒံးမုၢ်နံၤမုၢ်သီအဂီၢ် လိၣ်ဘၣ်တၢ်ဂံၢ်တၢ်ဘါတၢ်ကူၣ်သ့သးဆးလီၤ. ခီဖျိလၢတၢ်ဟဲဘူၣ်ထီၣ်ဘါထီၣ်တၢ်ဟဲသန့ၤသးလၢ နခီၣ်ထံးမဲာ်ညါအံၤဒီးကန့ၢ်ဘၣ်သူၣ်ဆးသးဆံးသူၣ်မံသးမုာ်, ဒီးလၢတၢ်လဲၤခီဖျိဆူညါ ကန့ၢ်ဒံးတၢ်ကူၣ်သ့သးဆး ကန့ၢ်ဒံးဒိဂ့ၤတဲာ်ဘၣ်, ဒီးကမၤလိဘၣ်တၢ် ထံၣ်အါထီၣ်တၢ် ခီဖျိလၢတၢ်ရ့လိာ်မုာ်လိာ်သးဒီးယွၤ လၢတကတီၢ်ဘၣ်တကတီၢ်အံၤန့ၣ်တက့ၢ်. ဆိၣ်ဂ့ၤက့ၤသူၣ်စၢ်သးဘီၣ်သ့ၣ်တဖၣ် ဒ်အမ့ၢ်ခါဆူညါခိၣ်နၢ်အသိးန့ၣ် ပထံၣ်ဘၣ်တဘျီဘျီဟ့ၣ်ထီၣ် တၢ်ရ့လံာ်စီဆှံ တဘျီဘျီဟ့ၣ်ထီၣ်တၢ်သူၣ်ဝံၣ်သးဆၢ ဒီးပကွၢ်မံသူၣ်မုာ်သးဃံလၤဒိၣ်မးလီၤ. ဆိၣ်ဂ့ၤက့ၤသူၣ်စၢ်သးဘီၣ်သ့ၣ်တဖၣ် ကိးဂၤဒဲး စးထီၣ်လၢအီနံၤအီဆိးတုၤလၢ မုၢ်လိၣ်ဘိခွါလိၣ်ဘိ ကိးဒံကိးဂၤဒဲး ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါ ဒိၣ်ဒိၣ်ဒီးလၢနီၢ်ခိလၢနီၢ်သးန့ၣ်တက့ၢ်. ဒီးဒိၣ်အါလီၤ သူၣ်စၢ်သးဘီၣ်လၢအမ့ၢ်မုၢ်လိၣ်ဘိခွါလိၣ်ဘိသ့ၣ်တဖၣ်အံၤ ပကွၢ်က့ၤခိၣ်ဃၢၤ အိၣ်ဒီးတၢ်မၤပျံၤမၤဖုးတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်အါမး, ကစၢ်ဧၢ, ဆိၣ်ဂ့ၤသူၣ်ဒၢဝးတရံးက့ၤဘၣ်အဝဲသ့ၣ်န့ၣ်တက့ၢ်. ဖဲအံၤန့ၣ် ဒ်ခ့ယုၢ်ကညီၤရုၢ်ရုၢ်အသိး အဝဲသ့ၣ်ဒုၣ်ဒါဒီးမုၣ်ကီၤလံၢ်သ့ၣ်တဖၣ်န့ၣ် ထီဘိကွၢ်ဟုၣ်ကွၢ်စူၣ်အီၤလီၤ. မ့ၢ်တၢ်လီၤပျံၤဒိၣ်မး နာ်သက့ဒီး လၢယွၤကဒုးဖီလာ်, ကစၢ်ယွၤကသူၣ်ဒၢဝးတရံးအီၤ, ကစၢ်ကဒီသဒၢအီၤလၢကစၢ်ဒံးဆ့ဖီလာ်, ဒီးကပူၤဖျဲးဝဲဒီး မုၣ်ကီၤလံၢ်တၢ်လွဲန့ၣ် ကွဲးန့ၢ်တၢ်မၤအၢမၤသီ တၢ်ကူၣ်အၢထီဒါကလုာ်ကလုာ် ထီဘိကအိၣ်လၢကစၢ်ခီၣ်ထံးမဲာ်ညါ, ဒီးသ့စံးဘျုးစံးထီၣ်ပတြၢၤကစၢ်တဘိယူၢ်ဃီ, ကစၢ်ဆိၣ်ဂ့ၤမၤစၢၤဘၣ်က့ၤသူၣ်စၢ်သးဘီၣ်သ့ၣ်တဖၣ်န့ၣ်တက့ၢ်. ထံၣ်ဘၣ်လီၤပခိၣ်ပနၢ်သရၣ်သမါသ့ၣ်တဖၣ်အါမး, စးထီၣ်လၢပှၤမၤလိ ကစၢ်ကလုၢ်ကထါကၠိမ့ၢ်ဂ့ၤ တုၤလၢ ဒိၣ်တုာ်ခိၣ်ပှဲၤတုၤလၢပသရၣ်ဒိၣ်မ့ၢ်ဂ့ၤ, ထံၣ်ဘၣ်လၢ ကစၢ်တၢ်ဖံးတၢ်မၤအပူၤ အဝဲသ့ၣ်ဂဲၤလိာ်ဝဲ, ဒီးဟ့ၣ်ဆၢဟ့ၣ်ကတီၤ ထဲးဂံၢ်ထဲးဘါအဃိဒီး ထံၣ်ဘၣ်လီၤ တၢ်အိၣ်ဖှိၣ် အတၢ်ဖံးတၢ်မၤလဲၤသးဂ့ၤဘၣ်ဃုဃုလၤလၤအဃိ ပစံးဘျုးနၤ, ဆိၣ်ဂ့ၤက့ၤ ပသရၣ်သရၣ်မုၣ်ကိးဂၤဒဲး တဂၤလၢကျိၤကျဲလၢ ဖးတၢ်မ့ၢ်ဂ့ၤ, လၢတီၤဘျီမ့ၢ်ဂ့ၤ, လၢပိာ်မုၣ်ကရၢမ့ၢ်ဂ့ၤ, လၢပၢ်ကရၢမ့ၢ်ဂ့ၤ, လၢတၢ်အိၣ်ဖှိၣ်သူၣ်က့သးပှၢ်မ့ၢ်ဂ့ၤ, တုၤလၢပသရၣ်ဒိၣ်ဒီးဟံၣ်ဖိဃီဖိမၤတံၤမၤသကိးမ့ၢ်ဂ့ၤ, ကိးဒံကိးဂၤဒဲး ပဆၢဂ့ၤဆၢဝါလိာ်ပသးလီၤ. ကစၢ်ဧၢ, ဆိၣ်ဂ့ၤမၤစၢၤဘၣ်က့ၤအဝဲသ့ၣ်တဂၤဘၣ်တဂၤ, ဒ်အဝဲသ့ၣ်မၤယွၤတၢ်မၤအသိး, ယွၤကဆိၣ်ဂ့ၤအီၤ ဒုးသးခုအီၤ ဒုးသးမံအီၤ ဒုးသးမုာ်အီၤ ထူးထူးတီၤတီၤန့ၣ်တက့ၢ်. ကစၢ်ဧၢ, မုၢ်တနံၤစ့ၢ်ကီး ကအိၣ်ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်လီၤ. ဆိၣ်ဂ့ၤက့ၤပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤတဂၤဘၣ်တဂၤ, သ့စံးဘျုးစံးထီၣ်ပတြၢၤကစၢ်ယွၤ မူဒီးမၤလၤကပီၤဒ်ကစၢ်ယွၤလၢတၢ်လဲၤခီဖျိလၢကစၢ်ယွၤဆိၣ်ဂ့ၤဆှၢအီၤန့ၣ်တက့ၢ်. ဒ်ကစၢ်ယွၤဆိၣ်ဂ့ၤဆှၢအီၤအသိးန့ၣ် ကမၤလၤကပီၤကစၢ်ယွၤလၢတၢ်အိၣ်မူ တၢ်လဲၤခီဖျိ, ဒီးဒ်တၢ်အိၣ်မူဆူညါစ့ၢ်ကီး ကမံလၤသးခုဒ်လၢကစၢ်ပူၤတဘိယူၢ်ဃီ သုတမ့ၢ်ပှၤသ့ၣ်တဖၣ်လၢအလဲၤတၢ်လၢအဂံၢ်ဘါတဂ့ၤန့ၣ်, ကစၢ်ဧၢ, ဆိၣ်ဂ့ၤမၤစၢၤက့ၤပှၤလၢအချုးန့ၢ်နံၣ်အိၣ်ဖျဲၣ်သ့ၣ်တဖၣ်န့ၣ်တက့ၢ်. ဒီးပှၤလၢအချုးန့ၢ်နံၣ်သးခု လၢအဖျိထီၣ်တၢ်ဒိးစဲးမ့ၢ်ဂ့ၤ, အနုာ်လီၤတၢ်မၤမ့ၢ်ဂ့ၤ, အချုးန့ၢ်တၢ်ဖျီသ့ၣ်တဖၣ်မ့ၢ်ဂ့ၤ ကအိၣ်စ့ၢ်ကီးဝဲ, ကစၢ်ဧၢ, ဆိၣ်ဂ့ၤက့ၤပှၤလၢအချုးန့ၢ်နံၣ်သးခုကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်တၢ်လဲၤခီဖျိအပူၤ ကစၢ်ယွၤဆိၣ်ဂ့ၤဆှၢတ့ၢ်လံအီၤ ချုးန့ၢ်တၢ်မုၢ်နံၤသးခုအဝီတဖၣ်အဝီအသိးန့ၣ် ကဂံၢ်ထီၣ်ယွၤအဘျုး, ဒီးကမၤလၤကပီၤကစၢ်, ဒီးကစၢ်ကပာ်လၤပာ်ကပီၤဒံးအီၤ, ကစၢ်ကသူၣ်ထီထီၣ်ဒံးအမုၢ်နံၤတဂၤဘၣ်တဂၤ, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒီးလၢအကျါလီၤ ပထံၣ်ဘၣ် တနီၤနီၤဒုဒီးသးခုလီၤ, တနီၤနီၤဒုဒီးသးအုးလီၤ. လၢပတၢ်အိၣ်ဖှိၣ်ဘျီၣ်ပူၤ အိၣ်ဒီးဟံၣ်ဒူၣ်ဃီထၢလၢအဘၣ်ကွၢ်ဆၢၣ်မဲာ်တၢ်လီၤမုၢ်လီၤမၢ် တၢ်မိၣ်တၢ်မးသ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. ကစၢ်ဧၢ, တၢ်သ့ၣ်တဖၣ်အံၤ ဒ်ယွၤဟ့ၣ်တၢ်ဒီးယွၤဟ့ၣ်က့ၤတၢ်အသိး, ယွၤမံၤကဘၣ်တၢ်စံးထီၣ်ပတြၢၤအသိးန့ၣ်, ဟံၣ်ဖိဃီဖိလၢအဘၣ်ကွၢ်ဆၢၣ်မဲာ်တၢ်လီၤမုၢ်လီၤမၢ်အံၤ သုတမ့ၢ်တၢ်သူၣ်လီၤဘှံးလီၤတီၤတဂ့ၤ, မ့မ့ၢ်ကသ့ၣ်ညါထွဲဝဲလၢ ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤ, ကစၢ်ယွၤဟ့ၣ်အီၤတၢ်ဆိၣ်ဂ့ၤလၢလဲၤခီဖျိဝဲ ဒ်ပၢ်တဂၤဖုတဂၤ မုၢ်နံၤမုၢ်သီ အိၣ်ကဲအိၣ်ခိးတ့ၢ်လံအသိးန့ၣ် ပသ့စံးဘျုးစံးထီၣ်ပတြၢၤကစၢ်, ဒီးလၢလီၢ်ခံကတၢၢ်အံၤ ဒ်တၢ်သုးတၢ်ကျဲၤ တၢ်မၤဃံမၤလၤအီၤန့ၢ်ဝဲအသိးန့ၣ် ပသးခုစံးဘျုးကစၢ်, ဆိၣ်ဂ့ၤဘၣ်စ့ၢ်ကီး ဟံၣ်ဒူၣ်ဃီထၢလၢအအိၣ်လီၤတဲာ်ဖိလံၤ ကိးဒံကိးဂၤဒဲး တၢ်အိၣ်မူတကတီၢ်န့ၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဒီးပှၤလၢဟဲကိးမံကိးဂဲၤဆိးသီ မၤဃံမၤလၤ တၢ်ဘၣ်မူဘၣ်မၤတဘျီအံၤစ့ၢ်ကီး ပှၤလၢအဟဲကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါ တၢ်သူၣ်ခုသးခု ပူၤဖျဲးဒီးတၢ်လီၤဘှံးလီၤတီၤ တၢ်တမုာ်တလၤကလုာ်ကလုာ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပသ့ၣ်နီၣ်ဟံၣ်ဒူၣ်ဃီထၢသ့ၣ်တဖၣ်လီၤ. ဟံၣ်ဒူၣ်ဃီထၢတနီၤနီၤ အိၣ်ဒီးတၢ်ကိၢ်တၢ်ဂီၤကအိၣ်ဝဲ, တနီၤနီၤကအိၣ်ဒီးတၢ်ကီတၢ်ခဲကအိၣ်ဝဲ, တနီၤနီၤကအိၣ်ဒီးဒ့ကိၢ်ကမၣ်ဂီၤ, တနီၤနီၤကအိၣ်ဒီးကျိၣ်စ့တၢ်ကီတၢ်ခဲ, တနီၤနီၤကအိၣ်ဒီး ဟံၣ်ဃီတၢ်တဃူတဖိး လၢပနၢ်တပၢၢ်ဘၣ်န့ၣ်ကအိၣ်ဝဲလီၤ. ဆိၣ်ဂ့ၤက့ၤဟံၣ်ဒူၣ်ဃီထၢကိးဒူၣ်ဒဲး, ကမ့ၢ်ဟံၣ်မုၢ်ဃီပၢၢ်, ကမ့ၢ်ခရံာ်ဖိဟံၣ်ဖိဃီဖိလၢအဲၣ်နၤပျံၤနၤ, ဒီးပၢဒိးဆှၢသးလၢကစၢ်ခိၣ်ထံးမဲာ်ညါ ကပျဲခရံာ်မ့ၢ်ဟံၣ်ခိၣ်ဃီခိၣ်ဒီး ကဒိးပၢဒိးအလီၢ်သး ကမ့ၢ်ဝဲဟံၣ်မုၢ်ဃီပၢၢ်တဒူၣ်ဘၣ်တဒူၣ် မၤစၢၤသးကညီၤဘၣ်ဟံၣ်ဒူၣ်ဃီထၢကိးဒူၣ်ဒဲးန့ၣ်တက့ၢ်. ဒီးနဟ့ၣ်သါပဝဲဟံၣ်ဒူၣ်ဃီထၢသ့ၣ်တဖၣ် ဆူတၢ်ဖံးတၢ်မၤတဂၤတမံၤတဂၤတမံၤလီၤ. တနီၤနီၤဒုဒီးကမ့ၢ်ဝဲပဒိၣ်ပပှၢ်တၢ်ဖံးတၢ်မၤ, တနီၤနီၤဒ်တၢ်လၢ လၢနဟ့ၣ်သါပှၤအသိး ကမ့ၢ်ဒၣ်ဝဲ တၢ်ကူလဲၤမၤကၤတၢ်ဆါတၢ်ပှ့ၤ လၢ NGO မ့ၢ်ဂ့ၤ လၢ company မ့ၢ်ဂ့ၤ တဂၤတမံၤတဂၤတမံၤ, ဒီးတနီၤနီၤလၢတၢ်သူၣ်တၢ်ဖျး, ဒီးတနီၤလၢ ဆီကရၢၢ်, ဒီးတနီၤနီၤလၢ သံကျါဝးကျါန့ၣ်လီၤ. တၢ်ဖံးတၢ်မၤဒု တမံၤတမံၤ တမ့ၢ်ကလီၤပလိာ်လိာ်သးဘၣ်. ဘၣ်ဆၣ်မ့ၢ်ဒၣ်တၢ်လံၣ်အီၣ်သးသမူကျိၤကျဲလၢနအိးထီၣ်န့ၢ်ပှၤကျဲ နဆိၣ်ဂ့ၤန့ၢ်ပှၤလီၤ. ဆိၣ်ဂ့ၤက့ၤဆူတၢ်ဖံးတၢ်မၤတမံၤဘၣ်တမံၤ အိၣ်ဒီးအဘျုးအဖှိၣ် ကလုၢ်ကထါစံးအီၤပှၤ, နကအိးတၢ်လၢနမၤတၢ်လၢနစုအသိးန့ၣ် တၢ်ဖံးတၢ်မၤလၢနဟ့ၣ်သါပှၤတမံၤဘၣ်တမံၤ ကအိၣ်ဒီးအဘျုးအဖှိၣ်ဘူးလဲ ပူၤဖျဲးဒီးတၢ် ဃုအထီဒါ တၢ်တြီမၤတံာ်တာ် တၢ်အ့ၣ်ဘျဲးဆိးဘျဲးအကလုာ်ကလုာ်, ဒီးကအိၣ်ဒီးတၢ်ဘျုးတၢ်ဖှိၣ် တၢ်သးတၢ်ဖျိ တၢ်အထုးအစီဂ့ၤဂ့ၤဘၣ်ဘၣ် မၤစၢၤဒီးသးကညီၤဘၣ်က့ၤ ဆူတၢ်ဖံးတၢ်မၤလၢနဟ့ၣ်သါပဝဲတမံၤဘၣ်တမံၤ, လၢပူၤဝ့ၢ်တၢ်ဖံးတၢ်မၤမ့ၢ်ဂ့ၤ, လၢခ့ပူၤပှၢ်ပူၤတၢ်ဖံးတၢ်မၤမ့ၢ်ဂ့ၤ, လၢပဒိၣ်တၢ်ဖံးတၢ်မၤမ့ၢ်ဂ့ၤ, လၢ ထီၣ်ကရၢၢ်တၢ်ဖံးတၢ်မၤမ့ၢ်ဂ့ၤ, တမံၤဘၣ်တမံၤန့ၣ် ကစၢ်ဧၢ, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒီးပသ့ၣ်ညါဘၣ်လီၤ, တနီၤနီၤ ဒ်ပထံၣ်ဘၣ်ခဲအံၤ, ပှၤသုးလီၢ်သုးကျဲအါမး လၢဘၣ်ဃးသ့ဝဲတၢ်ဖံးတၢ်မၤန့ၣ်လီၤ. တနီၤနီၤဒ်ဒီးဘၣ်ဆှၢထီၣ်ဆှၢလီၤ ကသ့ၣ်ကဆီသ့ၣ်တဖၣ် ယံာ်ဒိၣ်မး လၢကညီကီၢ်ဆူယိၤကီၢ်, ဆူကချ့ၣ်ကီၢ်ဆူယိၤကီၢ်, ဒီးတနီၤနီၤလၢ တီအူဆူယိၤကီၢ် အိၣ်စ့ၢ်ကီးဝဲန့ၣ်လီၤ. ကစၢ်ဧၢ, တၢ်လဲၤတၢ်က့ၤကျဲသ့ၣ်တဖၣ်ယံာ်ဒိၣ်မး, တၢ်ဆၢကတီၢ်သ့ၣ်တဖၣ် လီၤပျံၤလီၤဖုးဒိၣ်မး, အဃိဒီးတၢ်ကီတၢ်ခဲတမံၤဘၣ်တမံၤ ကစၢ်ဧၢ, ဆိၣ်ဂ့ၤဒီးလဲၤဃုာ်တၢ်ဒီးပှၤလၢ ဆှၢထီၣ်ဆှၢလီၤတၢ်ဖိတၢ်လံၤ တဖုဘၣ်တဖု တဂၤဘၣ်တဂၤ, ဒ်နဆှၢခီဖျိဒီးနလဲၤတ့ၢ်လံဒီးအဝဲသ့ၣ်အသိးန့ၣ် အိၣ်ဒီးအီၤလဲၤဒီးအီၤ ဆိၣ်ဂ့ၤဘၣ်အီၤတဂၤဘၣ်တဂၤန့ၣ်တက့ၢ်. ဒီးပထံၣ်ဘၣ်လီၤ, ထံတမုာ်ကီၢ်တမုာ်ဘၣ်အဃိဒီး ပထံၣ်ဘၣ်ပှၤလၢအလဲၤတၢ်က့ၤတၢ်သ့ၣ်တဖၣ် ဘၣ်တၢ်သမံသမိးအီၤ ဘၣ်တၢ်သံကွၢ်သံဒိးအီၤ ဆါဆါနးနးအိၣ်ဝဲစ့ၢ်ကီးန့ၣ်လီၤ. ကစၢ်ဧၢ, ကယဲၢ်မ့ၢ်ပှၤလၢအလဲၤတၢ်က့ၤတၢ်ကိးဂၤဒဲး ကစၢ်ဧၢ အိၣ်ဒီးအီၤလဲၤဒီးအီၤ, ဒုးပူၤဖျဲးဘၣ်ဒီးတၢ်သမံသမိး တၢ်စံၣ်ညီၣ်ပီတ့ တၢ်မၤတံာ်တာ်ကလုာ်ကလုာ်, ဒီးကပူၤဖျဲးဝဲဒီးတၢ်ပျံၤတၢ်ဖုး တၢ်ကိၢ်တၢ်ဂီၤ တၢ်မၤတံာ်တာ်သ့ၣ်တဖၣ် လဲၤဘၣ်ဝဲဂ့ၤဂ့ၤဘၣ်ဘၣ် ကတုၤဘၣ်ဝဲဂ့ၤဂ့ၤဘၣ်ဘၣ်, ဒ်တၢ်လဲၤဒီးတၢ်တိာ်တၢ်မုၢ်လၢ်အိၣ်ဝဲအသိးန့ၣ် ခီဖျိဝဲဂ့ၤဘၣ်ဘၣ်လၢကစၢ်စိကမီၤလၤကပီၤန့ၣ် မၤစၢၤဘၣ်န့ၣ်တက့ၢ်. ဒီးတၢ်သံကွၢ်သံဒိးသ့ၣ်တဖၣ် တနီၤနီၤ တမ့ၢ်တၢ်နီတမံၤဘၣ်ဆၣ် မၤတံာ်တာ်တၢ် မၤလၢာ်တၢ်ဆၢကတီၢ်အိၣ်ဝဲအါမးလီၤ. ကစၢ်ဧၢ, တၢ်သ့ၣ်တဖၣ်အံၤ သုတကဲထီၣ်လၢတၢ်ကီတၢ်ခဲလၢပှၤလဲၤတၢ်အဂီၢ်တဂ့ၤ. မၤစၢၤသးကညီၤဘၣ်ပှၤလၢအခီၣ်တၢ်သံကွၢ်တၢ် မၤတံာ်တာ်တၢ်ကိးဂၤဒဲး ဟ့ၣ်အီၤသူၣ်လၢအဂ့ၤသးလၢအကဆှီ ဒ်အဝဲသ့ၣ်မ့ၢ်ပှၤကညီကဒဲကဒဲအသိးန့ၣ် တၢ်ဒိသူၣ်ဒိသး တၢ်အဲၣ်တၢ်ကွံကအိၣ်လၢအသူၣ်ကံၢ်သးလဲအပူၤ မၤစၢၤသးကညီၤဘၣ်က့ၤ ပှၤဘၣ်မူဘၣ်ဒါ ပဒိၣ်ပှၤတၢ်ခ့တၢ်ပှၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပဃ့ထီၣ်နၤ ပသ့ၣ်နီၣ်ဘၣ်ဒံး ပှၤလၢသူၣ်အိၣ်သးအိၣ်ဒီးမၤဂ့ၤမၤစၢၤတၢ်သ့ၣ်တဖၣ်လီၤ. ပထံၣ်ဘၣ် မုၢ်နံၤမုၢ်သီသ့ၣ်တဖၣ် ကီခဲဒီးပှၤတနီၤနီၤလိၣ်ဘၣ်တၢ်ဖံးတၢ်မၤတၢ်မၤစၢၤအါမး လၢ ပှၤဂီၢ်မုၢ်ထံးတတုၤကွၢ်တဖျါ လဲၤတတုၤက့ၤတတုၤန့ၣ် အိၣ်ဝဲအါမးလီၤ. အဃိဒီးပှၤလၢအသူၣ်အိၣ်သးအိၣ်ဒီးမၤဂ့ၤမၤစၢၤတၢ် ဆှၢလီၤတၢ်မၤဘူၣ် ဆှၢလီၤတၢ်ပီးတၢ်လီ မၤဂ့ၤတၢ်လၢနီၢ်ခိနီၢ်ကစၢ် မၤဂ့ၤတၢ်လၢတၢ်ဆှၢထီၣ်ဆှၢလီၤန့ၣ် အိၣ်ဝဲအါမး ပကိးထီၣ်တလၢာ်ဘၣ်. ကစၢ်ဧၢ, နထံၣ်န့ၣ်လီၤ. ကယဲၢ်မ့ၢ်ပှၤလၢအသးကညီၤတၢ်န့ၣ် နသးကညီၤအီၤန့ၣ် နတၢ်အၢၣ်လီၤအိၣ်ဒီးပှၤလီၤတံၢ်လီၤဆဲး. အဃိဒီးကစၢ်ဧၢ, ဆိၣ်ဂ့ၤပှၤလၢအမၤဂ့ၤမၤစၢၤဆိ တၢ်ကိးဂၤဒဲး ကစၢ်ကဆိၣ်ဂ့ၤမၤစၢၤက့ၤအီၤန့ၣ်တက့ၢ်. ဒီးကစၢ်သးဘိယွၤဧၢ, ပဟဲဘူၣ်ထီၣ်ဘါထီၣ်နၤအံၤ တမ့ၢ်ထဲတၢ်လီၢ်တတီၤအံၤစ့ၢ်ကီး ပသ့ၣ်ညါဘၣ်လီၤ. တၢ်လီၢ်တနီၤနီၤ ပှၤကိးလၢကစၢၢ်ကျါ, လၢခုးကျါပူၤ, လၢစံာ်ပျီပူၤလီၤ. ဒီးတနီၤနီၤန့ၣ် ကကွၢ်တၢ်လၢ ထံဆၢကီၢ်ဆၢ, တနီၤနီၤကကွၢ်တၢ်လၢထံဂုၤကီၢ်ဂၤလီၤ. ကစၢ်ဧၢ, ကယဲၢ်မ့ၢ်ပှၤလၢအပာ်ဖှိၣ်သးလၢဂီၤကတီၢ်နၣ်ရံၣ် လၢတၢ်လီၢ်တတီၤအံၤ မ့ၢ်အိၣ်ဘူးမ့ၢ်ဂ့ၤ, မ့ၢ်အိၣ်ယံၤမ့ၢ်ဂ့ၤန့ၣ်, ဒ်အဃုနၤဒီးကထံၣ်န့ၢ်နၤအသိး, ကမ့ၢ်ပှၤလၢဘၣ်ဘျုးဘၣ်ဆိၣ်ဂ့ၤထူးထူးတီၤတီၤ, ဒ်နၢ်ဟူနကလုၢ်နကထါအသိး, ကမူထွဲမၤထွဲဝဲ, ဒီးဒ်တၢ်ထုကဖၣ်လၢပဆှၢထီၣ်အံၤအသိးစ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါဝဲကိးဂၤဒဲး, သးကညီၤမၤစၢၤက့ၤပဝဲလၢ ပာ်ဖှိၣ်သးလၢဂီၤကတီၢ်နၣ်ရံၣ် လၢတၢ်လီၢ်အါပူၤအါတီၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ဃ့ဒီးကိးဒီးနၤအံၤဒ်တမ့ၢ်လၢအလၢအပှဲၤဘၣ်, တၢ်လၢအအိၣ်လီၤတဲာ်ခဲလၢာ်ကစၢ်, ကမၤလၢမၤပှဲၤ, ဒီးဆိၣ်ဂ့ၤဘၣ်က့ၤ ပတၢ်လိၣ်တဂၤဘၣ်တဂၤန့ၣ်တက့ၢ်. ပတၢ်ဂ့ၤတအိၣ်ဘၣ်, ပျၢ်ပတၢ်အၢတၢ်ဒဲးဘး တူၢ်လိာ်ဘၣ်ပတၢ်ထုကဖၣ်တက့ၢ်. ဃ့နၤခဲလၢာ်ခီဖျိပခိၣ်သးဘိခရံာ်မံၤလီၤ. စီဆှံသ့တၢ်လၢာ် ယွၤပကစၢ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံ အတၢ်ရ့လိာ်မုာ်လိာ် ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤလၢတနံၤညါအံၤစံးဆၢ အဖိလံၤသ့ၣ်တဖၣ်အတၢ်ထုကဖၣ်, ဃုာ်ဒီးမ့ၢ်ကစၢ်တဂၤလၢ အိၣ်ဒီးတၢ်အံးထွဲကွၢ်ထွဲပၢဆှၢပဝဲသ့ၣ်တဖၣ်လၢ ကယဲၢ်မ့ၢ်တၢ်ကွၢ်ဆၢၣ်မဲာ်အံၤသ့, ခီဖျိလၢတၢ်အုၣ်သးဒီးယွၤမၤတၢ်အဒိၣ်အသိးန့ၣ်, ယွၤတၢ်ဆိၣ်ဂ့ၤကလီၤဘၣ်လၢကစၢ်ဖိမုၣ်လၢတဂီၤညါအံၤအုၣ်သး ဒီးမၤလၤကပီၤကစၢ်ယွၤအသိးန့ၣ် ပှၤလၢအမၤသကိးတၢ်, ဒီးတၢ်ဃ့သကွံာ်ညါလၢသီၣ်တၢ်လၢတၢ်သးတဖျၢၣ်ဃီ, ယွၤအပှၤမုၣ်လၢပာ်ဖှိၣ်သးလၢကစၢ်ခီၣ်ထံးမဲာ်ညါကိးဂၤဒဲးလၢသရိာ်စိမိၤအံၤ, ကမ့ၢ်ဖိသ့ၣ်တဖၣ်လၢနၢ်ဟူမူထွဲကစၢ်ကလုၢ်ကထါ, ဃုာ်ဒီးယွၤတၢ်ဆိၣ်ဂ့ၤကလီၤဘၣ်စ့ၢ်ကီးလီၤလီၤဆီဆီ, ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်, ဟံၣ်ဖိဃီဖိလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်အဘူးကတၢၢ်, ဖံသရၣ်မုၣ်ဖီဒိကံ, ဖိလံၤဒီးဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ပၢ်သးပှၢ်တဂၤအံၤ ကစၢ်ကိးက့ၤအီၤ, ကစၢ်ကမၤပှဲၤက့ၤတၢ်ဂံၢ်တၢ်ဘါ, ပဆၢဂ့ၤဘၣ်စ့ၢ်ကီး မိၢ်တၢ်အိၣ်ဖှိၣ်သရၣ်, ဒီးပှၤလၢဘၣ်မူဘၣ်ဒါအဖံ, လၢတၢ်ဟဲထီၣ်သ့ၣ်တဖၣ်ခဲလၢာ်ခဲဆ့အလိၤ, တနံၤညါအံၤ တၢ်ဘူၣ်ထီၣ်ဘါထီၣ်တတီၤဘၣ်တီၤ ယွၤအပှၤမုၣ်လၢအိၣ်လၢကစၢ်ခီၣ်ထံးမဲာ်ညါ တၢ်အိၣ်မူလၢပၢၢ်ဒံးထံကျ့ၣ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤ မ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤ ယွၤပှၤမုၣ်ကိးဒံးနီၢ်ထူးတတီၤန့ၣ်တက့ၢ်. ပကထံၣ်လိာ်က့ၤပသးနၣ်ရံၣ် 10 မုၢ်ဆါခီတၢ်ဘူၣ်တၢ်ဘါ.